မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 12 သီ, 2022 ဒီးပကမၤလိသကိး လံာ်ယိၤဟၣ်အဆၢဒိၣ် 12 အဆၢဖိ 3 ပတုၤလၢအဆၢဖိ 1 ပတုၤလၢ 50 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံတဲတၢ်လၢ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲ နပၢနဆှၢနဆိၣ်ဂ့ၤပှၤ, နခုကယာ် နလဲၤတၢ်ဒီးပှၤ လၢမုၢ်နၤလၢမုၢ်ဆါတၢ်ဘျုးလီၤ. ဒီးလၢနံၣ်သီလါသီအပူၤ ပတုၤဃီၤ 12 သီတသီ, ပစံးဘျုးက့ၤနၤအသိး ကတီၢ်ဒီးနၣ်ရံၣ်လၢတၢ်ပာ်ဒိၣ်နၤ တၢ်အဲၣ်နၤ တၢ်သန့ၤအသးလၢ တၢ်မၤလၤမၤကပီၤနၤ တၢ်ဆၢဒိၣ်ထီၣ်လၢနကလုၢ်နကထါအပူၤ ပတဲာ်တီပသး လၢပကမၤလိသကိးကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤက့ၤပှၤ, ပကနူပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ ပကသူၣ်ခုသးခု, ဒီးပကန့ၢ်ဂံၢ်န့ၢ်ဘါလၢကစၢ်ယွၤအကလုၢ်ကထါအပူၤ ကသ့ဒၣ်ဆိၣ်ဂ့ၤပှၤတဂၤဘၣ်တဂၤ ပှၤဟံၣ်ဖိဃီဖိ ဒူၣ်ဖိထၢဖိ ဒူဖိသဝီဖိ တၢ်အိၣ်ဖှိၣ်ဖိ လီၤဘူးလီၤယံၤ ထံလီၢ်ကီၢ်ပူၤ ထံဂုၤကီၢ်ဂၤခဲလၢာ်ခဲဆ့, ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 12 အဆၢဖိ 1 ပတုၤလၢ 50 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဖုသိစီၤပၤဒိးသ့ၣ်ယီၤ, မိၢ်ဃီဟီၣ်ခိၣ် ယူာ်ထီၣ်အီၤ, ပကစၢ်သးဘိယ့ၣ်ၡူးခရံာ် ဘၣ်တၢ်ဖှူအီၤလၢသိနၢမူ လၢတၢ်ကတဲာ်ကတီၤလၢအဝဲကတူၢ်တၢ်သံအဂီၢ်လီၤ. အဝဲဟဲဒိးကသ့ၣ်ယီၤ ဒီးနုာ်လီၤဆူဝ့ၢ်ယရူၤၡလ့ၣ်အပူၤ ဒ်စီၤပၤတဂၤအသိးလီၤ. အဝဲစံးဝဲဒၣ်လၢ ယမ့ၢ်ဘၣ်တၢ်ယူာ်ထီၣ်ယၤဒီး အဝဲယကမိၢ်ဃီၣ်က့ၤပှၤခဲလၢာ် ဆူကစၢ်ယွၤအအိၣ်အံၤန့ၣ်လီၤ. အခီပညီခဲအံၤန့ၣ် ဘူၣ်လဲၤကပာ်ကဘၣ်ဝဲ အဝဲလၢဘ့းသနံ လၢ နီၢ်မၤရံ အဝဲဒၣ်ဖှူကစၢ်သးဘိယ့ၣ်ၡူးခရံာ်အခီၣ် လၢသိနၢမူ ဒီးအဝဲဒိးကသ့ၣ်ယီၤ ဒီးလဲၤနုာ်လီၤဆူဝ့ၢ်ယရူၤၡလ့ၣ်အပူၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 32 လီၤ. အဆၢဖိ 32 န့ၣ်စံးဝဲဒၣ် မၤသးဒ်န့ၣ်ဒီး နီၢ်မၤရံလဲၤတုၤဝဲဖဲယ့ၣ်ၡူးအအိၣ်, ဒီးထံၣ်အီၤ, ဒီးတီၢ်လီၤကဒံကျိာ်လၢအခီၣ်ထံး, ဒီးစံးဘၣ်အီၤ, အဆၢဖိ 32 န့ၣ် ယလဲၤဖးလၢ 11, အဆၢဖိ 32 န့ၣ်စံးဝဲဒၣ်, ယဲဒၣ်အံၤ ယမ့ၢ်ဘၣ်ယူာ်ထီၣ်ယသးလၢဟီၣ်ခိၣ်ချၢ, ဒီးယကမိၢ်ဃီၣ်ပှၤခဲလၢာ်ဆူယအိၣ်လီၤ. ယဲဒၣ်အံၤ ယမ့ၢ်ဘၣ်တၢ်ယူာ်ထီၣ်လၢဟီၣ်ခိၣ်ချၢ, ဒီးယကမိၢ်ဃီၣ်ပှၤခဲလၢာ်ဆူယအိၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်မိၢ်ဃီၣ်က့ၤဟီၣ်ခိၣ်, တၢ်လၢဟီၣ်ခိၣ်တဖျၢၣ်န့ၣ် နကမိၢ်အီၤ တမ့ၢ်တၢ်လၢအညီ, ဘၣ်ဆၣ်က့န့ၣ် ကစၢ်ယွၤမိၢ်အီၤ လၢအစိကမီၤအစုတၢ်ဘၣ်တ့ဒီး ပတဲလၢဟီၣ်ခိၣ်န့ၣ်တရံးအသး, ဟီၣ်ခိၣ်န့ၣ်ဘၣ်တၢ်မိၢ်အီၤ, ပသ့ၣ်ညါဂ့ၤ ပတသ့ၣ်ညါဂ့ၤ, ကလံၤမုၢ်ဘၣ်တၢ်မိၢ်အီၤ, မုၢ်တၢ်ကပီၤဘၣ်တၢ်မိၢ်အီၤ, ဒီးထံဧိၤနိဧိၤ, တၢ်ကိၢ်တၢ်ခုၣ်လၢအကတီၢ်ဒၣ်ဝဲန့ၣ် ဘၣ်တၢ်မိၢ်အီၤတကတီၢ်ဘၣ်တကတီၢ် တကတီၢ်ဘၣ်တကတီၢ်, လဲၤအသးဘၣ်ဂ့ၢ်ဘၣ်ဝီ, ဒီးဟီၣ်ခိၣ်စ့ၢ်ကီးန့ၣ်န့ၣ် ဘၣ်တၢ်မိၢ်အီၤ, တခီဘၣ်တၢ်မိၢ်အီၤလၢတၢ်ထူးတၢ်တီၤ, ဘၣ်တၢ်မိၢ်အီၤလၢစဲးဖီကဟၣ်, ခီပညီပမ့ၢ်မၤလိက့ၤအီၤန့ၣ် လၢညါခီန့ၣ်အိၣ်ဒၣ် အခီပညီန့ၣ် တၢ်လူၤအီၣ်တၢ်မံးလး, လၢခံန့ၣ် agriculture, သူၣ်တၢ်ဖျးတၢ်ဘုၣ်အီၣ်တၢ်လၢခံန့ၣ် ကဲဝဲဒၣ်လၢ industrial age, ခဲအံၤန့ၣ် ပှၤတဲဒၣ်လၢ IT ဧါ, IT age နီၤ, အခီပညီန့ၣ် ပမၤတၢ်လၢတၢ်ကူၣ်သ့ညါပူၤလီၤ. ဟီၣ်ခိၣ်န့ၣ် ဘၣ်တၢ်မိၢ်အီၤလၢထူသနူ, လၢတၢ်စိတၢ်ကမီၤ, ထူသနူယဲလၢ socialist အဆၢကတီၢ် communist အဆၢကတီၢ်ဒီး ပှၤတဆၢန့ၣ် မၤကီၢ်ဆူ အခဲအံၤန့ၣ် democracy အဆၢကတီၢ်ဒီး ဘၣ်တၢ်မိၢ်ပှၤလၢ democracy ဒီးအခဲအံၤန့ၣ် ဘၣ်တၢ်မိၢ်ပှၤလၢ nuclear စ့ၢ်န့ၣ် ပှၤအဲၣ်ဒိးဒုးအိၣ်ထီၣ် nuclear ဒ်န့ၣ်စးပူၤယဲန့ၣ်အိၣ်အဃိသတးန့ၣ်ဒီး တၢ်လၢအကမိၢ်ဃီၣ်က့ၤပှၤ ဆူတၢ်လီၤထူလီၤယိာ်န့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် လၢအကတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤလီၤ. ယမ့ၢ်ဘၣ်တၢ်ယူာ်ထီၣ်ယၤ လၢဟီၣ်ခိၣ်ချၢဒီး ယကမိၢ်ဃီၣ်ပှၤခဲလၢာ်. လၢနတၢ်ဒၣ်နဲန့ၣ် နတၢ်ကူၣ်တၢ်ဆး နတၢ်သ့ၣ်ညါနၢ်ပၢၢ် နဂံၢ်နဘါတၢ် နမိၢ်ဃီဟီၣ်ခိၣ်တသ့ဘၣ်. နဒုၣ်တၢ်ယၤတၢ် နမ့ၢ်ကမၤနၢၤဘၣ်ဆၣ်က့ Alexander the Great န့ၣ် အဆၢကတီၢ်လၢာ်ကွံာ်ဝဲဒၣ် Caesar, အဆၢကတီၢ်ဆၢန့ၣ် လၢာ်ကွံာ်ဝဲ Hitler, အဆၢကတီၢ်ဆၢန့ၣ် လၢာ်ကွံာ်ဝဲဒၣ် လၢညါခီန့ၣ် တၢ်လၢကီၢ် England န့ၣ် England န့ၣ် အဝဲမ့ၢ်ဝဲဒၣ် နေမဝင် Empire ဘၣ်ဆၣ်ခဲအံၤန့ၣ် အဆၢကတီၢ်ဆၢန့ၣ် ပူၤကွံာ်လံန့ၣ်လီၤ. အဃိသတးန့ၣ်ဒီး ပကဘၣ်တၢ်မိၢ်ဃီက့ၤပှၤ လၢခရံာ်အထူၣ်စုညါ ဆူပကစၢ်သးဘိယ့ၣ်ၡူးခရံာ်အအိၣ်န့ၣ်န့ၣ် အဝဲအံၤန့ၣ်န့ၣ်မ့ၢ် တၢ်စိတၢ်ကမီၤအဒိၣ်ကတၢၢ်အထီကတၢၢ်ဒီး မ့ၢ်တၢ်စိတၢ်ကမီၤ လၢခံကတၢၢ် လၢအကမၤလၢထီၣ်ပှဲၤထီၣ်က့ၤဟီၣ်ခိၣ်တဘ့ၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် မၤရံဖူခီၣ်နၢမူသိ တၢ်ခူၣ်လီၤဂီၤကတီၤဆိ, နီၢ်မၤရံန့ၣ်န့ၣ် အဝဲဟဲဒီးဖူပကစၢ်သးဘိယ့ၣ်ၡူးခရံာ်အခီၣ် လၢသိနၢမူဒီးအဝဲတြူာ်ကွံာ်ဝဲဒၣ် အခီၣ်အတၢ်ဘၣ်အၢဆၢန့ၣ် လၢအဆၢဖိ 13 ခဲကနံၣ် ပကမၤလိဘၣ်လၢပကစၢ်သးဘိယ့ၣ်ၡူးခရံာ်သ့ကွံာ်အပျဲၢ်အဘီၣ်အခီၣ်, အခဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်အခီၣ်န့ၣ်န့ၣ် အဝဲနီၢ်မၤရံအီၤန့ၣ်န့ၣ် ဖူဝဲဒၣ်လၢသိနၢမူဒီး ထွါကွံာ်ဝဲဒၣ်လၢအခိၣ်သူအံၤန့ၣ်လီၤ. အဝဲကတဲာ်ကတီၤတၢ်လၢပကစၢ်သးဘိယ့ၣ်ၡူးခရံာ် ကဘၣ်တၢ်ခူၣ်လီၤအဂီၢ်လီၤ. ပှၤတသ့ၣ်ညါဧၢ, ဘၣ်ဆၣ်က့န့ၣ်ဒီး ပိာ်မုၣ်တဂၤအံၤန့ၣ် အိၣ်ဒီးတၢ်ကတဲာ်ကတီၤဆိတၢ်လၢပကစၢ်သးဘိယ့ၣ်ၡူးခရံာ်အဂီၢ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 8 အံၤန့ၣ်လီၤ. အဆၢဖိ 1 ပတုၤလၢ 8 န့ၣ်လီၤ. အဆၢ 12 အဆၢဖိ 1 ပတုၤလၢ 8, မၤသးဒ်န့ၣ်ဒီး ဘူၣ်လဲၤကပာ်တချုးဘၣ်ဒံးဘၣ်ဒီး, ဃုနံၤဒီး ယ့ၣ်ၡူးလဲၤဆူဘ့းသနံ, အဝဲအံၤန့ၣ်န့ၣ် ဘူၣ်လဲၤကပာ်န့ၣ် အဝဲ Passover နီၤ, the feast of Passover န့ၣ် အဝဲမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢကီၢ်အဲၤကူပတူးလၢကုၢ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဘူၣ်လဲၤကပာ်တချုးဘၣ်ဒံးဘၣ်ဒီး, တချုးဘၣ်ဒံးဘၣ်ဃုနံၤဒီး ယ့ၣ်ၡူးလဲၤဆူဘ့းသနံ, ဖဲစီၤလါစရူးလၢအသံတ့ၢ် ဒီးမၤဂဲၤဆၢထၢၣ်က့ၤအီၤတဂၤန့ၣ် အိၣ်ဝဲအလီၢ်လီၤ. သိနၢမူဝဲန့ၣ်န့ၣ် ဆူမဲာ်ညါ ဃုသီနွံသီဒၣ်လဲာ်န့ၣ် အဝဲအတၢ်နၢမူန့ၣ်န့ၣ် တဟါမၢ်, အဝဲကစၢ်သးဘိယ့ၣ်ၡူးခရံာ်ကဘၣ်တူၢ်သံအသးန့ၣ်န့ၣ် လိၣ်ဒံးဝဲဃုသီဒံးနီၤ. ဘူၣ်လဲၤကပာ်န့ၣ် အဝဲမ့ၢ်ဘူၣ်လဲၤကပာ်အသိဖိန့ၣ်, ဘူၣ်လဲၤကပာ်မ့ၢ်ဘၣ်ဒီး အဝဲန့ၣ် ပှၤကမၤသံအီၤတချုးလၢဘူၣ်န့ၣ်န့ၣ် အဝဲပှၤမၤသံအီၤလီၤ. ဒီးပှၤတအဲၣ်ဒိးပာ်တ့ၢ်ဃာ် အခီပညီန့ၣ် အစိၣ်အံၤ ထူၣ်စုညါအလိၤ ဘၣ်ပှၤပာ်လီၤကွံာ်အီၤတဘျီဃီလီၤ. ဒီးပှၤနုာ်လီၤဆူဘူၣ်ပူၤလီၤ. အဝဲန့ၣ် ဃုသီနွံသီဒၣ်လဲာ်န့ၣ်နီၤ, သိနၢမူဝဲန့ၣ် မ့ၢ်မးသိနၢမူလၢအဂ့ၤန့ၣ်လီၤ. ဖဲစီၤလါစရူးလၢအသံတ့ၢ် ဒီးယ့ၣ်ၡူးမၤဂဲၤဆၢထၢၣ်က့ၤအီၤတဂၤန့ၣ် အိၣ်ဝဲအလီၢ်လီၤ. မၤသးဒ်န့ၣ်ဒီး ပှၤသ့ၣ်တဖၣ် မၤတၢ်အီၣ်တၢ်အီလၢအဂီၢ်ဖဲန့ၣ်, ဒီးနီၢ်မၤသးမၤတၢ်လုၢ်အီၣ်လုၢ်အီ စီၤလါစရူး, ဒီးစီၤလါစရူးအိၣ်ဒီးပှၤဆ့ၣ်နီၤသန့ဃုာ်ဒီးအီၤအကျါလီၤ. အဝဲအံၤန့ၣ်န့ၣ် စီၤလါစရူးအီၤန့ၣ် မူထီၣ်က့ၤဒီး အခီပညီန့ၣ် အဝဲအိၣ်လၢပှၤအသိးအကျါ, မၤသးဒ်န့ၣ်ဒီး နီၢ်မၤရံဟံးန့ၢ်သိနၢမူနၢ်ဒုး, သိနၢမူနၢ်ဒုးအီၤန့ၣ် အဝဲပှၤမၤလၢသ့ၣ်ဂံၢ်ဝၣ်ဂံၢ်ယဲန့ၣ်နီၤ, မ့ၢ်သိနၢမူလၢအဂ့ၤတကလုာ်လီၤ. လၢအလုၢ်ဒိၣ်ပှ့ၤဒိၣ် 1 လံတြၤ, 1 လံတြၤန့ၣ်န့ၣ် အဝဲတဲဒၣ်လၢ အဝဲန့ၣ် 0.5 liter အခဲန့ၣ် 1 လံတြၤ ထံပလီၢ် 0.5 အီၤန့ၣ်န့ၣ် အဝဲန့ၣ် ကိးဒၣ်ခါကၠၢ်ကၠၢ်အီၤလီၤ. မ့ၢ်သိနၢမူလၢအဂ့ၤနီၤ. 1 လံတြၤ ဒီးဖှူယ့ၣ်ၡူးအခီၣ်ဒီးတြူာ်ကွံာ်ဝဲလၢအခိၣ်သူလီၤ. ဒီးသိန့ၣ်အနၢမူမၤပှဲၤဟံၣ်န့ၣ်လီၤ. အခီပညီန့ၣ်န့ၣ် တၢ်လၢအကမၤပှဲၤဟံၣ် လၢသိနၢမူလၢအလုၢ်ဒိၣ်ပှ့ၤဒိၣ်, အဃိသတးန့ၣ် ပတၢ်အိၣ်မူပဟံၣ်ပဃီန့ၣ် ပကဘၣ်မၤနၢမူနၢဆှီဒီး တၢ်နၢမူလၢအလုၢ်ဒိၣ်ပှ့ၤဒိၣ်, တၢ်ကတိၤလၢအလုၢ်ဒိၣ်ပှ့ၤဒိၣ်, တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်သးခုလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်. မၤသးဒ်န့ၣ်ဒီး ပှၤအိၣ်လၢအပျဲၢ်အဘီၣ်အကျါလၢအဟ့ၣ်လီၤကွံာ်အီၤ စီၤယူဒၤအံၣ်စကၤရံၤအိၣ်တဂၤန့ၣ် စံးဝဲဒၣ်, အဝဲန့ၣ် ဖဲအံၤတတီၤန့ၣ် အဝဲပာ်ဖျါထီၣ်ဝဲဒၣ် ပှၤလၢအဟ့ၣ်လီၤကွံာ်, ပှၤလၢအညိကွံာ်, ပှၤလၢအသမၢကွံာ်, ဒီးပှၤလၢအထူပကစၢ်သးဘိယ့ၣ်ၡူးခရံာ်လၢအခီၣ်နၢၣ်ခံတဂၤန့ၣ်န့ၣ် အတၢ်အိၣ်မူအသကဲးပဝးန့ၣ် မ့ၢ်ဒ်လဲၣ်န့ၣ် အဝဲကတိၤထီၣ်ဝဲဒၣ်. အဝဲကတိၤတၢ်ဒီးစံးဝဲဒၣ် ပှၤလၢအဟ့ၣ်လီၤကွံာ် စီၤ အစီၤယူဒၤအံၣ်စကၤရံယိးစံးဝဲဒၣ်, သိနၢမူအံၤ, ဘၣ်မနုၤလၢ ပှၤတဆါကွံာ်လၢဒနရံ300, ဒနရံ300န့ၣ် အခဲအံၤနမ့ၢ်ဒွးအံၤလၢ အခီပညီန့ၣ်န့ၣ် တနံၤပှၤမ့ၢ်မၤတၢ်အစ့မ့ၢ်န့ၣ်တကလးအီၤ ပဒွးညီတစဲး မ့မ့ၢ်လၢ 6000 7000 ပဒွးကီတၢ် ပဒွးလၢတကလးန့ၣ် အဝဲန့ၣ် ဒနရံန့ၣ် ပှၤဆါကန့ၢ်အကလီၢ်30ညါ, မ့တမ့ၢ်အဃိသတး နသးသမူတစိၤ အခီပညီန့ၣ် နဖံးအီၣ်မၤအီၣ်မုၢ်ဆ့ၣ်မုၢ်ဂီၤဒီး နကဘၣ်ပာ်ဖှိၣ်ပာ်တံၢ်တဂၤ, ဒနရံတဘ့ၣ်အီၤန့ၣ်န့ၣ် အဝဲမ့ၢ်ဝဲဒၣ် တၢ်မၤတနံၤအဂီၢ်အဘူးအလဲ, ဒီးဒနရံ300န့ၣ် အဝဲနမ့ၢ်မၤအါထီၣ်လၢအခီပညီန့ၣ် တကလးအဃိသတးန့ၣ်ဒီး အဝဲန့ၣ်အကလီၢ်30 အကၢပှဲၤကၢကလံၤန့ၣ်နီၤ, ပမ့ၢ်ဆိကမိၣ်လၢအညီတကလုာ်န့ၣ်နီၤ, အဝဲအံၤန့ၣ် ဒီးအဝဲနမ့ၢ်ဒွးက့ၤလၢကီၢ်အမဲရကၤ dollar ဒီးတနံၤတနံၤပှၤလၢအမၤတၢ်ယဲန့ၣ်န့ၣ် အဝဲ RMS ယဲန့ၣ်န့ၣ် လၢညါခီန့ၣ် မၤန့ၢ်လၢ 350ညါ တနံၤအနၣ်ရံၣ်10ယဲန့ၣ်န့ၣ် အဝဲတနၣ်ရံၣ်န့ၣ် 350 အဃိနမ့ၢ်ဒွးန့ၣ်န့ၣ် အဝဲန့ၣ်န့ၣ် အပှ့ၤလီၤလၢမနုၤညါ, အဃိသတးန့ၣ် ပှၤလၢအကဟ့ၣ်လီၤကွံာ်ကစၢ်ယ့ၣ်ၡူးခရံာ်န့ၣ် အါတက့ၢ်ဒွးတၢ်, ဒွးတၢ်လၢမနုၤလဲၣ်ဆိုတော့ အခီပညီန့ၣ်န့ၣ် ကတိၤတၢ်, ကတိၤတၢ်, ဒွးတၢ်, ဒွးတၢ်လၢ တၢ်အပှ့ၤအကလံၤ, ဒီးအခီပညီန့ၣ် တၢ်ဝဲကကဲဘျုးကဲဖှိၣ်ဝဲဒၣ်လၢ ပှၤလၢဘၣ်တၢ်ဖှူအီၤထဲလဲၣ်ထဲလဲၣ် အဝဲတဒွးဝဲနီၤ. မ့ၢ်ဟ့ၣ်လီၤလၢပှၤဖှီၣ်ဖိယာ်ဖိန့ၣ်လဲၣ်, အခီပညီဘၣ်ဆၣ်အဝဲတမ့ၢ်အသးအိၣ်နီၢ်နီၢ်ဘၣ်, အဝဲဒၣ် ဒွးပျးပှၤဒီးပာ်ဖျါထီၣ်အတၢ်သးအိၣ် မ့ၢ်ဒၣ်တၢ်အချၢလီၤ, အပီၢ်ယၢ်ယဲလီၤ, တမ့ၢ်လၢအသးအိၣ်နီၢ်နီၢ်ဘၣ်. စံးတၢ်န့ၣ်တမ့ၢ်ဘၣ်, မ့ၢ်အဟုၣ်တၢ်, အဝဲန့ၣ်ဒွးဝဲဒီးအဝဲဆဲန့ၣ်န့ၣ် တ့ၢ်နီၣ်ဝဲလၢအထၢၣ်ညါပူၤလီၤ ဟုၣ်တၢ်, အဟုၣ်တၢ်, ဒီးအိၣ်ဒီးအစ့အထၢၣ်, ပှၤတဆဲန့ၣ်အိၣ်ဒီးအ bank account, အ bank account, အ bank account ဒၣ်ဝဲ လၢအပာ်အီၤတတီၤတတီၤတတီၤ ပှၤတနီၤပာ်အ bank account လၢ Switzerland, အဝဲဆဲန့ၣ်န့ၣ် ပှၤထူးပှၤတီၤယဲန့ၣ်န့ၣ် တပာ် bank account လၢကီၢ်ပယီၤပူၤဘၣ်. ဝဲပလဲၤအိၣ်ကၠိအခါန့ၣ်န့ၣ် ယပာ်ယ bank အိၣ်ခံခါညါ, ယတိၢ်မံတိၢ်ဆဲစး, ယပာ်လၢ American Bank တခါ Citizen Bank တခါ, ယဟဲက့ၤယဘၣ်ထုးလီၤခဲလၢာ်ခဲဆ့, ယထုးလီၤခဲလၢာ်တန့ၢ် ယဘၣ်ပာ်တ့ၢ်ဃာ်, ယလၢယဒီးတသ့ၣ်ယက့ၤမး အဝဲဘၣ်ထုးလီၤ, တၢ်အိၣ်အက့ဘၣ်လီၤ. ဘၣ်ဆၣ်မ်န့ၣ်ဒီး အိၣ်ဒီးတၢ်ပာ်ဖှိၣ်ပာ်တံၢ်စ့အလီၢ်ယဲအီၤနီၤ, အဃိသတးပှၤထူးပှၤတီၤအဂီၢ်ဒုဒီး ပတဲတလၢာ်လၢၤဘၣ်. အဝဲန့ၣ်အိၣ်ဒီးစ့ထၢၣ်, ဒီးစိာ်ထီၣ်ကွံာ်တၢ်လၢပှၤဒၢနုာ်လၢအပူၤလီၤ. အဝဲန့ၣ်န့ၣ် တၢ်လၢပှၤပာ်ဖှိၣ်ယဲန့ၣ် အခဲအံၤပှၤလူၤဒီးမၤန့ၢ်ဂၤနီၤ, ကစၢ်ယွၤပာ်ဖှိၣ်တဂၤ လၢၢ်လါအလီၢ်ယဲန့ၣ် ပှၤလဲၤခူၣ်ထုးလီၤကွံာ်, အခဲအံၤထူအလီၢ်ယဲအိၣ်ဒံး, ပှၤကညီအိၣ်တၢ်အလီၢ်ယဲန့ၣ် တၢ်ထူးတၢ်တီၤယဲန့ၣ်အိၣ်ဒံး, အခီပညီဟီၣ်ခိၣ်ဒီတဘ့ၣ်ညါ တၢ်ထူးတၢ်တီၤအိၣ်တ့ၢ်အါကတၢၢ်န့ၣ် အဝဲန့ၣ် ပကီၢ်ပယီၤ ပပှၤကညီအိၣ်တၢ်အလီၢ်ယဲလီၤ. မြေအောက်သယံဇာတပစ္စည်းယဲန့ၣ်နီၤ, အဃိသတးန့ၣ် ပမ့ၢ်ဒိးန့ၢ်ဘၣ်ပထံပကီၢ်ဒၣ်န့ၣ်န့ၣ် အခီပညီန့ၣ် ပကဒိးကဘီယူၤလီၤ, ပတပှ့ၤဒီးကါလၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတသ့ၣ်ညါ, အခီပညီန့ၣ်နီၤ, အဃိသတးန့ၣ်ဒီး ဖဲအံၤန့ၣ် အိၣ်ဒီးအစ့ထၢၣ် ဒီးစိာ်ကွံာ်တၢ်လၢပှၤဒၢနုာ်လၢအပူၤအဃိလီၤ. မၤသးဒ်န့ၣ်ဒီး ယ့ၣ်ၡူးစံးဝဲဒၣ်, ပျဲအီၤတက့ၢ်. လၢယဘၣ်တၢ်ခူၣ်လီၤအနံၤန့ၣ်အဂီၢ်န့ၣ် မ့ၢ်အပာ်န့ၢ်တၢ်အံၤလီၤ. အဃိသတးန့ၣ် ပျဲစ့ၢ်ကီး ပိာ်မုၣ်တဂၤဖှူယါစ့ၢ်ကီး အခီပညီန့ၣ် အဝဲဒၣ်ကတဲာ်ကတီၤတၢ်လၢအခီပညီန့ၣ် burial ကစၢ်သးဘိကဘၣ်တၢ်ခူၣ်လီၤအဆၢကတီၢ်အဂီၢ်လီၤ. အဝဲန့ၣ်န့ၣ် ကလိၣ်ဒံးဃုသီ, နွံသီတသီဒီး အဝဲဘူးလၢကပၤ ဃုသီအံၤန့ၣ်လီၤ. ဒီးအဝဲကစၢ်ယ့ၣ်ၡူးခရံာ်စံး ပှၤဖှီၣ်ယာ်ဖိန့ၣ် အိၣ်ဒီးသုတထံၣ်ဃီလီၤ. မ့မ့ၢ်ယဲဒၣ်အံၤ ယတအိၣ်ဒီးသုတထံၣ်ဃီဘၣ်. အဃိသတးန့ၣ်န့ၣ်ဒီး အဝဲအံၤန့ၣ် priority လီၤ. တၢ်လၢပကြၢးမၤအီၤလၢအဆိ လၢအရ့ဒိၣ် ဒီးပှၤလၢအရ့ဒိၣ်အဂီၢ်န့ၣ် အဝဲန့ၣ် priority လီၤ. ပှၤလၢမ့ၢ်မ့ၢ် ပှၤဖှီၣ်ဖိယာ်ဖိန့ၣ် ပကဘၣ်မၤဂ့ၤမၤဘျုးအီၤ, ဒီးပှၤလၢအရ့ဒိၣ်န့ၣ် ပှၤဖှီၣ်ဖိယာ်ဖိန့ၣ်န့ၣ် အဝဲန့ၣ် မ့ၢ်ဝဲဒၣ် ပကဟံးန့ၢ်တၢ်ဘူၣ်တၢ်ဘါ ဒီးအဆၢကတီၢ်ဒီး ပကဘူၣ်ယွၤဘါယွၤမၤလၤမၤကပီၤကစၢ်ယွၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် အဝဲမ့ၢ်ဝဲဒၣ် ယူဒၤဖိ ဟဲဘ့ၤသနံၤ ဒ်သိးလါစရူးကမၤသံ, အဝဲအဆၢဖိ 9 ပၢၢ်လၢ 11 လီၤ. အဝဲလၢဘၣ်မဆံးဘၣ်မဆါ, မ့ၢ်လၢစီၤလါစရူးဂဲၤဆၢထၢၣ်သမူထီၣ်က့ၤအဃိသတးန့ၣ်ဒီး, ပှၤအါဂၤပှၤဂီၢ်မုၢ်ယဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိသတးန့ၣ်န့ၣ်ဒီး, အဝဲယဲန့ၣ် ပှၤယူဒၤဖိ ဖၤရံၤၡဲ, ပှၤစဒူးကဲယဲန့ၣ် အဝဲဟဲဝဲဒ်သိးကမၤသံ အဝဲဒၣ်စီၤလါစရူး, စီၤလါစရူးလၢဘၣ်တၢ်ဒုးဂဲၤဆၢထၢၣ်သမူထီၣ်က့ၤအီၤန့ၣ်လီၤ. အဃိသတးန့ၣ်ဒီး, တၢ်မၤလိအီၤန့ၣ်န့ၣ် တၢ်လၢတၢ်မူထီၣ်တၢ်ဒိၣ်ထီၣ်ထီထီၣ်အပူၤန့ၣ် ပှၤလၢအကွၢ်တၢ်လၢအဂီၢ်ဒၣ်ဝဲဆၢန့ၣ်န့ၣ် အဝဲဆၢန့ၣ်န့ၣ် တသးလီဝဲဘၣ်, ဒီးမၤ အခီပညီအဲၣ်ဒိးမၤဟးဂီၤကွံာ် လၢညါခီန့ၣ်, ပပှၤကလုာ်ပှၤကညီဒိၣ်ထီၣ်ထီထီၣ်လၢ mission center ဆၢန့ၣ်န့ၣ်, အခီပညီန့ၣ် ကၠိကိးဧိၤဆၢန့ၣ်န့ၣ် အဝဲဆၢန့ၣ်န့ၣ်, ပှၤတခီဘီမုၢ်ပူၤဆၢန့ၣ် အဝဲဟံးန့ၢ်ဆူၣ်ကွံာ်ခဲလၢာ်ခဲဆ့ တၢ်မၤလိမၤဒိး, လၢညါခီန့ၣ်န့ၣ် သရၣ်ယူဒၤသၣ် အဝဲအိၣ်ဒီး printing press ဆၢန့ၣ်န့ၣ် အဝဲဆၢန့ၣ် ပှၤမၤဟးဂီၤကွံာ်ခဲလၢာ်ခဲဆ့ သရၣ်ယူဒၤသၣ်အဟံၣ်ဒီး mission center ကိၣ်သၣ်ဘျုးကၠိသ့ၣ်တဖၣ်ဒီး အခီပညီ ဒဝဲၢ်ကၠိသ့ၣ် သးယၤဝတံၣ်ကၠိသ့ၣ်တဖၣ်, ကယဲၢ်မ့ၢ်တၢ်လီၢ်လၢ အခီပညီပပှၤကလုာ်ဒိၣ်ထီၣ်ထီထီၣ်အလီၢ်ဆၢန့ၣ် ပလံာ်ပလဲၢ်ဆၢန့ၣ်န့ၣ် အဃိသတးန့ၣ်န့ၣ်ဒီး ဖဲစ့ၢ်ကီးန့ၣ် မ့ၢ်လၢပှၤစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်အါဂၤ လၢစီၤလါစရူးအဃိသတးန့ၣ်ဒီး ဟဲဝဲဒ်သိးဒီးအကမၤသံကွံာ်စီၤလါစရူးန့ၣ်လီၤ. ဘၣ်ဆၣ်မ်န့ၣ်ဒီး ပှၤယူဒၤဖိ စူၢ်က့ၤနာ်က့ၤတၢ်အါဂၤလီၤ. မၤသးဒ်န့ၣ်ဒီး ပှၤယူဒၤဖိဒီးပှၤဂီၢ်မုၢ်ဖးဒိၣ်သ့ၣ်ညါလၢယ့ၣ်ၡူးအိၣ်ဖဲန့ၣ်ဒီးဟဲဝဲ တမ့ၢ်ဘၣ်ထဲယ့ၣ်ၡူးအဃိဘၣ်, မ့ၢ်ဒ်သိးကထံၣ်စ့ၢ်ကီးစီၤလါစရူး လၢအမၤဂဲၤဆၢထၢၣ်က့ၤ လၢအမၤဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. ဒီးပှၤလုၢ်တၢ်အခိၣ်သ့ၣ်တဖၣ် ဒ်သိးအကမၤသံစ့ၢ်ကီးစီၤလါစရူးဒီးကူၣ်လိာ်အသးလီၤ. အဂ့ၢ်ဒ်အံၤ, မ့ၢ်လၢအဝဲဒၣ်အဃိ ပှၤယူဒၤဖိအါဂၤ ဟးထီၣ်ကွံာ်ဒီးစူၢ်က့ၤနာ်က့ၤယ့ၣ်ၡူးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ဒိးကသ့ၣ်ယီၤကိးပသူ စီၤပၤဟဲနုာ်ပှဲၤသးခုအံၤန့ၣ်လီၤ. အဝဲအံၤန့ၣ် ဘူၣ်ကဘၣ်ဒီး အဝဲန့ၣ်ပကစၢ်သးဘိယ့ၣ်ၡူးခရံာ် ကလဲၤနုာ်လီၤဆူဝ့ၢ်ယရူၤၡလ့ၣ်အပူၤ ဒ်စီၤပၤတဂၤအသိး အဝဲအိၣ်ဝဲဒၣ်ဘ့ၤသနံၤ, ဒီးဝံအတၢ်ကွဲးအကလၢထီၣ်ပှဲၤထီၣ်ဒီး အဝဲကဘၣ်ဒိးဝဲဒၣ်ကသ့ၣ်ယီၤ, ဒီးပှၤဂီၢ်မုၢ်ဒီးမ့ၢ်ဖးကွၢ်လၢ အခီပညီလံာ်တၢ်သးခုကစီၣ်အတၢ်ကွဲးအဂၤန့ၣ် ပှၤဒါလီၤ စိမိၤလိဒ့သ့ၣ်တဖၣ် ဒီးပှၤဖိဒံဖိသၣ်ယဲ သူၣ်ဝံၣ်သးဆၢကိးပသူထီၣ် ဟိၤစဲနၤ, ဟိၤစဲနၤ, ပှၤလၢအဟဲလၢယွၤအမံၤန့ၣ်န့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. 12 ပၢၢ်လၢ 19 လီၤ. မုၢ်ဆ့ၣ်ထီၣ်တနံၤန့ၣ် ပှၤဂီၢ်မုၢ်လၢအဟဲဆူဘူၣ်ပူၤတဖၣ်န့ၣ် နၢ်ဟူဝဲလၢယ့ၣ်ၡူးဟဲဆူယရူၤၡလ့ၣ်ဒီးဟံးန့ၢ် စိမိၤလိဒ့ဒီးလဲၤသဂၢၢ်ဒီးကိးပသူထီၣ်, မ်အုၣ်က့ၤခီၣ်က့ၤ ခဲကနံၣ်အံၤတက့ၢ်. အံၣ်စရ့လးအစီၤပၤလၢအဟဲလၢယွၤအမံၤန့ၣ် မ်ဘၣ်ဆိၣ်ဂ့ၤတက့ၢ်. ဒီးယ့ၣ်ၡူးထံၣ်န့ၢ်ကသ့ၣ်ယီၤဖိတဒုဒီးဒိးထီၣ်ဝဲ ဒ်တၢ်ကွဲးအသးအသိးန့ၣ်, စံယိၣ်ဖိမုၣ်ဧၢ, ပျံၤတၢ်တဂ့ၤ, ကွၢ်ကွၢ်, နစီၤပၤဟဲဒိးကသ့ၣ်ယီၤဖိဆူနအိၣ်လီၤ. တၢ်တဖၣ်န့ၣ်အပျဲၢ်အဘီၣ်တနၢ်ပၢၢ်ဘၣ်လၢအသီဘၣ်ဆၣ်ဒီး တုၤယ့ၣ်ၡူးအလၤကပီၤအိၣ်ဖျါထီၣ်ဒီး သ့ၣ်နီၣ်ထီၣ်က့ၤဝဲ လၢတၢ်န့ၣ်အိၣ်ကွဲးအသးလၢအဂ့ၢ် ဒီးလၢအမၤအီၤလၢတၢ်န့ၣ်တဖၣ်လီၤ. မၤသးဒ်န့ၣ်ဒီး ပှၤဂီၢ်မုၢ်လၢအအိၣ်ဒီးအီၤတဖၣ်န့ၣ် အုၣ်အသးလၢအကိးထီၣ် စီၤလါစရူးလၢတၢ်သွၣ်ခိၣ်အပူၤ ဒီးဒုးဂဲၤဆၢထၢၣ်က့ၤတၢ်သံန့ၣ်လီၤ. မ်ဒ်န့ၣ်ဒီး ပှၤဂီၢ်မုၢ်ဟဲသဂၢၢ်အီၤလီၤ. အဂ့ၢ်ဒ်အံၤ, နၢ်ဟူလၢအမၤတ့ၢ်တၢ်လီၤလးအံၤလီၤ. မၤသးဒ်န့ၣ်ဒီး ပှၤဖၤရံၤၡဲသ့ၣ်တဖၣ်စံးလိာ်အသး, သုထံၣ်လၢသုမၤတၢ်တဂိာ်တသီၣ်တၢ်နီတမံၤဘၣ်. ကွၢ်ကွၢ်, ပှၤဟီၣ်ခိၣ်ဖိခဲလၢာ် လဲၤပိာ်မးလံအခံလံ. စံးလိာ်အသး အဝဲယဲန့ၣ် တဂိာ်တသီၣ်ဘၣ်, ခဲအံၤန့ၣ် ပှၤပိာ်ပကစၢ်သးဘိယ့ၣ်ၡူးခရံာ်အခံလံန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိသၢမံၤတမံၤလီၤ. ပှၤဂီၢ်မုၢ်သူၣ်ခုသးခု ဒီးကစၢ်စီၤပၤဟဲဆူအအိၣ်ဒၣ်ဝဲ ဒ်သိးကအုၣ်က့ၤခီၣ်က့ၤအီၤအဂီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ဃုထံၣ်ခရံာ် မ့ၢ်နၣ်ရံၣ်ဖဲ ခရံာ်သံသမူထီၣ်က့ၤဝဲ. အဝဲန့ၣ် ပှၤယဲန့ၣ် ဃုကစၢ်သးဘိယ့ၣ်ၡူးခရံာ် ထံၣ်ဝဲစရီ နၢ်ဟူဝဲစရီဘၣ်တနာ်, တၢ်နာ်အဆၢကတီၢ်န့ၣ် ကမ့ၢ်ဖဲဒၣ် ပကစၢ်သးဘိယ့ၣ်ၡူးခရံာ်ဘၣ်တၢ်ယူၢ်ထီၣ်လၢထူၣ်စုညါအလိၤဒီး အဝဲဒၣ်ဂဲၤဆၢထၢၣ်သမူထီၣ်က့ၤဒီး အဝဲန့ၣ်န့ၣ် ကထံၣ်က့ၤကသ့ၣ်ညါက့ၤဒီးကစၢ်ယ့ၣ်ၡူးခရံာ် ကမူၤက့ၤအဝဲသ့ၣ်တဖၣ် လၢအခီပညီန့ၣ်န့ၣ် တၢ်ဟးဂီၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 20 ပၢၢ်လၢ 37 လီၤ. အဆၢဖိ 20 ပၢၢ် 37 န့ၣ် စံးဝဲဒၣ်, ဒီးပှၤအ့လ့ၣ်ဖိတနီၤလၢအဟဲဘါတၢ်လၢဘူၣ်ဘူၣ်အကျါ, မၤသးဒ်န့ၣ်ဒီးအဝဲသ့ၣ်တဖၣ်န့ၣ် ဟဲဆူပှၤကၤလံလၤဖိစီၤ ပှၤဘ့းသစဲဒၤဖိစီၤဖံလံးပူးအအိၣ်, ဒီးသံကွၢ်ဒီးစံးဝဲဒၣ်, ကစၢ်ဧၢ, တၢ်မိၣ်ထံၣ်ဘၣ်ပသးလၢယ့ၣ်ၡူးလီၤ. အဝဲအံၤန့ၣ်န့ၣ် တမ့ၢ်ထဲလၢအခီပညီန့ၣ် ပှၤယူဒၤဂီၢ်မုၢ်လၢၤဘၣ်, ပှၤဟ့လ့ၣ်ဖိသ့ၣ်တဖၣ်, ပှၤအိၣ်လၢ Greece အကီၢ်ယဲန့ၣ် ပှၤအိၣ်လၢ Europe ဆၢန့ၣ် ဟဲဒီးသံကွၢ်အီၤ ဒီးလဲၤဆူပှၤဘ့းသစဲဒၤစီၤဖံလံးပူးသံကွၢ်အီၤ, ကစၢ်ဧၢ, တၢ်မိၣ်ထံၣ်ဘၣ်ပသးလၢယ့ၣ်ၡူးလီၤ. စီၤဖံလံးပူး, စီၤအၤဒြ့, ဒီးစီၤဖံလံးပူးလဲၤစံးဘၣ်ယ့ၣ်ၡူးလီၤ. ယ့ၣ်ၡူးကတိၤဆၢဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်လံဝဲလံ. ယစံးဘၣ်တဲဘၣ်သုတီတီလိၤလိၤ, ဘံခရံာ်တဖၣ်မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီး, သုထံၣ်ယၤ, အခဲအံၤန့ၣ် တမ့ၢ်အကတီၢ်လၢအခီပညီန့ၣ် ယကဘၣ်သံဒံးဘၣ်. အခီပညီ ဘုချံန့ၣ်အိၣ်ဒံးဒၣ်တဖျၢၣ်လီၤ. အခီပညီ ဘုချံဝဲန့ၣ်န့ၣ် ကဘၣ်အုၣ်သံ, ဒီးအဝဲန့ၣ်ကမဲထီၣ်က့ၤဝဲအါဖျၢၣ်လီၤ. ဒီးအဝဲန့ၣ် ယစံးဘၣ်တဲဘၣ်တီ, ဘုချံတဖျၢၣ် မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီး အိၣ်ဒၣ်တၢ်တဖျၢၣ်ဧိၤလီၤ. မ့မ့ၢ်မ့ၢ်အုၣ်သံဒီး သၣ်ထီၣ်ဝဲအါဖျၢၣ်လီၤ. ပှၤလၢအသးလီအသးန့ၣ် မၤဟါမၢ်ကွံာ်အီၤလီၤ. ဒီးပှၤလၢအသးဟ့လီၤအသးန့ၣ် လၢဟီၣ်ခိၣ်ချၢအံၤန့ၣ် ကန့ၢ်က့ၤအသးလီၤထူလီၤယိာ်လီၤ. အဝဲပကိးလၢ paradox, paradox န့ၣ် တၢ်ကတိၤထီဒါလီၤအသး, တၢ်ဂ့ၢ်အံၤန့ၣ် ပှၤလၢအသးလီလီၤအသးန့ၣ် ကဟါမၢ်, ပှၤလၢအခီပညီန့ၣ် အဟ့ၣ်လီၤအသး အညိကွံာ်အသးန့ၣ်န့ၣ် အသးဟ့လီၤအသးလၢဟီၣ်ခိၣ်ချၢကန့ၢ်ဘၣ် အသးလီၤထူလီၤယိာ်လီၤ. ပှၤမ့ၢ်မၤယတၢ်တဂၤဂၤဒီး မ်အပိာ်ခံတက့ၢ်. ဒီးဖဲယအိၣ်အလီၢ်န့ၣ် ယခ့ယပှၤကအိၣ်ဝဲဖဲန့ၣ်စ့ၢ်ကီးလီၤ. ဒီးပှၤမ့ၢ်မၤယတၢ်တဂၤဂၤဒီး ပာ်ကဒုးလၤကပီၤအီၤလီၤ. ဒီးခဲကနံၣ်အံၤ သုးခိၣ်သးကိၢ်လီၤ. ဒီးယစံးတၢ်ဒ်လဲၣ်. မ့ၢ်ယကစံးပၢ်ဧၢ, အုၣ်က့ၤခီၣ်က့ၤယၤလၢနၣ်ရံၣ်အံၤတက့ၢ်ဧါ. မ့မ့ၢ်လၢတၢ်အံၤအဃိ ယဟဲဆူနၣ်ရံၣ်လီၤ. ပၢ်ဧၢ, ဒုးလၤကပီၤနမံၤတက့ၢ်. မၤသးဒ်န့ၣ်ဒီး တၢ်ကလုၢ်သီၣ်လၢမူခိၣ်, ယဒုးလၤကပီၤလံ, ယကဒုးလၤကပီၤကဒီးလီၤ. မၤသးဒ်န့ၣ်ဒီး ပှၤဂီၢ်မုၢ်ဆၢထၢၣ်ဒီးနၢ်ဟူတၢ်န့ၣ်ဒီး စံးဝဲလၢလီၤတီၢ်လီၤ. အဂၤတနီၤစံးဝဲလၢ မ့ၢ်ကလူးတဂၤကတိၤတၢ်ဒီးအီၤလီၤ. ယ့ၣ်ၡူးကတိၤဆၢဒီး တၢ်ကလုၢ်သီၣ်န့ၣ် တမ့ၢ်လၢယဂီၢ်ဘၣ်, မ့ၢ်လၢသုဂီၢ်လီၤ. ခဲကနံၣ်အံၤ ဟီၣ်ခိၣ်ဘၣ်တၢ်စံၣ်ညီၣ်လီၤ. ခဲကနံၣ်အံၤ ဟီၣ်ခိၣ်အခိၣ်ဘၣ်တၢ်ဟီထီၣ်ကွံာ်အီၤလီၤ. အခီပညီန့ၣ်န့ၣ် မုၣ်ကီၤလံၢ်ဘၣ်တၢ်ဟီထီၣ်ကွံာ်အကစၢ်သးဘိယ့ၣ်ၡူးခရံာ် ကဘၣ်တၢ်မၤလၤကပီၤလၢထူၣ်စုညါအလိၤလီၤ. ဒီးခဲကနံၣ်အံၤ ဟီၣ်ခိၣ်ဘၣ်တၢ်ဟီထီၣ်ကွံာ်လီၤ. ယဲဒၣ်အံၤ ယမ့ၢ်ဘၣ်ယူာ်ထီၣ်ယသးလၢဟီၣ်ခိၣ်ချၢန့ၣ် ယကမိၣ်ဃီၤပှၤခဲလၢာ်ဆူယအိၣ်လီၤ. ကတိၤတၢ်န့ၣ် မ့ၢ်အဒုးနဲၣ်ဝဲလၢအကသံဝဲဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်ဒီးပှၤဂီၢ်မုၢ်စံးဆၢ ပနၢ်ဟူလၢလံာ်တၢ်သိၣ်တၢ်သီအပူၤလၢ ခရံာ်န့ၣ် ကအိၣ်အစိၤစိၤဃၣ်လီၤ. ဒီးဘၣ်မနုၤနစံးလၢပှၤကညီဖိခွါကဘၣ်တၢ်ယူာ်ထီၣ်အသးလဲၣ်. ဒီးပှၤကညီဖိခွါန့ၣ် မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, တၢ်ကပီၤအိၣ်ဒံးဒီးသုတစိၤဒံးလီၤ. တၢ်ကပီၤအိၣ်ဒံးအဖၢမုၢ်န့ၣ်ဒီး ဒ်သိးတၢ်သုတခံးန့ၣ် သုတဂ့ၤဒီးဟးတၢ်တက့ၢ်. ဒီးပှၤဟးတၢ်လၢတၢ်ခံးကျါန့ၣ် မ့ၢ်အလဲၤဆူလဲၣ်ဆူလဲၣ်န့ၣ် တသ့ၣ်ညါဘၣ်ဝဲဘၣ်. သုအိၣ်ဒီးတၢ်ကပီၤအဖၢမုၢ်န့ၣ် ဒ်သိးသုကဲထီၣ်ပှၤတၢ်ကပီၤဖိခွါတဖၣ်ဒီး စူၢ်က့ၤနာ်က့ၤတၢ်ကပီၤတက့ၢ်. ယ့ၣ်ၡူးစံးတၢ်တဖၣ်န့ၣ်ဒီး ဟးထီၣ်ကွံာ်ဒီးဘၣ်ခူသူၣ်အသးလၢအဝဲသ့ၣ်လီၤ. ဒီးမၤတၢ်လီၤလးအါထဲန့ၣ်ဒီး အဝဲသ့ၣ်အမဲာ်ညါဘၣ်ဆၣ်ဒီး အဝဲသ့ၣ်တနာ်အီၤဘၣ်. ကဲ အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ပာ်ဖျါထီၣ်တၢ်နာ်အဆၢကတီၢ်တတုၤလံ. အခီပညီန့ၣ် အဝဲသ့ၣ်အံၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ကဘၣ်တၢ်ယူာ်ထီၣ်အသးသံဒီး အဝဲဒၣ်ကမူက့ၤဟီၣ်ခိၣ်လၢကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအစိကမီၤအံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် အဝဲအံၤန့ၣ်မ့ၢ်ဝဲဒၣ် ဝံသးစူၤမဲာ်ခံးသးကိၢ် တနာ်ယ့ၣ်ၡူးတၢ်ကတိၤ. အဝဲန့ၣ်န့ၣ် တၢ်ဂ့ၢ်ဝဲဆၢန့ၣ် ဝံစံးပာ်တံၢ်ဃာ်လၢအဝဲသ့ၣ်တဖၣ်ကအိၣ်ဒီးတၢ်သူၣ်ကိၢ်သးကိၢ် တနာ်ကစၢ်ယ့ၣ်ၡူးခရံာ်, ဃုကစၢ်ယ့ၣ်ၡူးခရံာ်, ထံၣ်ကစၢ်ယ့ၣ်ၡူးခရံာ်, မၤတၢ်လီၤလးထံၣ်ဘၣ်ဘၣ်ဆၣ် တနာ်ကစၢ်. အဃိသတး တၢ်ဝဲဆၢန့ၣ် မ့ၢ်ပှၤဟီၣ်ခိၣ်ဖိအတၢ်သူၣ်ကိၢ်သးကိၢ်လၢဝံယၡါယၤစံးတ့ၢ်ဝဲအံၤန့ၣ်လီၤ. ဝံသးစူၤမဲာ်ခံးသးကိၢ် တနာ်ယ့ၣ်ၡူးတၢ်ကတိၤ. အဆၢဖိ 38 ပတုၤလၢ 50 န့ၣ်လီၤ. ဝံယၡါယၤစံးပာ်ဝဲဒၣ်လၢပှၤဂီၢ်မုၢ်ထံၣ်ဘၣ်တၢ်လီၤလး, ဘၣ်ဆၣ်က့န့ၣ်န့ၣ် ပ ပှၤဂီၢ်မုၢ်န့ၣ် ပှၤလုၢ်တၢ်အဒိၣ်တနာ် ဘၣ်မနုၤအဝဲသ့ၣ်အံၤန့ၣ်န့ၣ် မ့ၢ်နာ်ပကစၢ်သးဘိယ့ၣ်ၡူးခရံာ်န့ၣ် အဝဲသ့ၣ်အလၤကပီၤန့ၣ် ဟါမၢ်ခဲလၢာ်ကလဲာ် အဲၣ်ဒိး ပှၤကညီစံးထီၣ်ပတြၢၤအဃိသတးန့ၣ်ဒီး အဲၣ်ဒိးအိၣ်ဒၣ်လၢဒၣ်ဖၤရံၤၡဲအလီၢ် စဒူးကဲအလီၢ် ဒီးလၢပှၤလုၢ်တၢ်အဒိၣ်အခိၣ်အလီၢ်ဆၢဒီး အဲၣ်ဒိးပှၤကညီအတၢ်စံးထီၣ်ပတြၢၤ ဒီးတအဲၣ်ဒိးဝဲဒၣ်ကစၢ်ယွၤအတၢ်စံးထီၣ်ပတြၢၤအဃိသတးန့ၣ်ဒီး အဝဲသ့ၣ်တစူးကွံာ်ညိကွံာ်အတၢ်မ့ၢ်တၢ်ဒီးနာ်ကစၢ်ယ့ၣ်ၡူးခရံာ်ဘၣ်. အဃိသတးန့ၣ် လံာ်စီဆှံန့ၣ်စံးဝဲဒၣ်လၢ အဲၣ်ဒိးပှၤကညီအတၢ်စံးထီၣ်ပတြၢၤ ဒိးန့ၢ်ယွၤအတၢ်စံးထီၣ်ပတြၢၤတက့ၢ်လီၤ. အဝဲမ့ၢ်ဖဲအဆၢဖိ 38 ပလၢ 50 လီၤ. အဆၢဖိ 38 ဒီးပလၢ 50 န့ၣ်စံးဝဲဒၣ် ဝံယၡါယၤစံးဝဲဒၣ် မၤသးဒ်န့ၣ်ဒီး ဝံယၡါယၤကလုၢ်ကထါလၢထီၣ်ပှဲၤထီၣ်လၢအစံးဝဲဒၣ်, ကစၢ်ဧၢ, မ့ၢ်မတၤနာ်လံပကစီၣ်တဂၤလဲၣ်. ယွၤအစုဒုၣ်အိၣ်ဖျါထီၣ်လံလၢမတၤတဂၤအမဲာ်ညါလဲၣ်. ဝံယၡါယၤ 53 အဆၢဖိ 1. မ်ဒ်န့ၣ်ဒီးစူၢ်က့ၤနာ်က့ၤတၢ်တသ့ဘၣ်. အဂ့ၢ်ဒ်အံၤ, စီၤယၡါယၤစံးဝဲ, ဒ်သိးအသုတထံၣ်တၢ်လၢအမဲာ်ဒီး အသုတသ့ၣ်ညါလၢအသးဒီး အသုတဃၣ်လိာ်အသးဒီး အသုတဘျါအသု ဒီးယသုတမၤဘျါက့ၤအီၤတဂ့ၤဒီး တၢ်မၤခံးအမဲာ်ဒီးမၤကိၢ်အသးလီၤ. အဃိသတးန့ၣ် ဟီၣ်ခိၣ်အခိၣ်န့ၣ်န့ၣ် တဘၣ်တၢ်စံၣ်ညီၣ်ဒံးဧါ. အဃိသတးန့ၣ် ဖဲအဆၢဖိ 39 န့ၣ်တဲဒၣ်လၢ အဝဲ 31 န့ၣ်စံးဝဲဒၣ် ဟီၣ်ခိၣ်ဘၣ်တၢ်စံၣ်ညီၣ် အဝဲန့ၣ်ကစၢ်သးဘိယ့ၣ်ၡူးခရံာ်မ့ၢ်ဘၣ်တၢ်လၤကပီၤ အဝဲန့ၣ် လၢယၡါယၤ လၢစီၤယၡါယၤ ထံၣ်ဘၣ်အလၤကပီၤ ဒီးစံၣ်တဲၤတဲလီၤအဂ့ၢ်အကျိၤန့ၣ် စံးတၢ်တဖၣ်အံၤလီၤ. နာ်သက့ဒ်န့ၣ်ဒီး ပဒိၣ်ပပှၢ်ဒၣ်လဲာ်စူၢ်က့ၤနာ်က့ၤအီၤအါဂၤလီၤ. အခီပညီန့ၣ်န့ၣ် ပှၤဟဲလၢ Greece ယဲစ့ၢ်မီၤန့ၣ်ဒီး Europe ဖဲစူၢ်က့ၤနာ်က့ၤအီၤဒီး ပဒိၣ်ပပှၢ်စူၢ်က့ၤနာ် မ့မ့ၢ်ပှၤဖၤရံၤၡဲသ့ၣ်တဖၣ်အဃိဒီး ဒ်သိးအသုတဘၣ်တၢ်ဟီထီၣ်ကွံာ်လၢတၢ်ဘူၣ်တၢ်ဘါအပူၤတဂ့ၤဒီး တအၢၣ်လီၤအီလီၤဘၣ်ဝဲဘၣ်. အဂ့ၢ်ဒ်အံၤ, အဲၣ်ဒိးပှၤကညီအတၢ်စံးထီၣ်ပတြၢၤဒိၣ်န့ၢ် အဲၣ်ဒိးယွၤအတၢ်စံးထီၣ်ပတြၢၤတက့ၢ်လီၤ. ပတစူၢ်က့ၤနာ်က့ၤတၢ်န့ၣ်မ့ၢ်မနုၤလဲၣ်, ပပာ်ဒိၣ်ပှၤကညီ, ပှၤကညီအတၢ်ဆဲးတၢ်လၤ, ပှၤကညီအတၢ်ထူးတၢ်သနူ, ပှၤကညီအတၢ်စံၣ်တဲၤတဲလီၤ, ပှၤကညီအလၤကပီၤယဲန့ၣ်န့ၣ် မုၢ်မဆါတနံၤညါ ပပာ်ဒိၣ်ဟီၣ်ခိၣ်အလၤကပီၤအဃိသတးန့ၣ်ဒီး ပှၤကီၢ်ပယီၤဖိသ့ၣ်တဖၣ်တအဲၣ်ဒိးညိကွံာ်အတၢ်စူၢ်တၢ်နာ်သ့ၣ်တဖၣ်ဘၣ်အံၤန့ၣ်လီၤ. အဆၢဖိ 44 န့ၣ်, ဒီးယ့ၣ်ၡူးကိးပသူဒီးစံးဝဲဒၣ်, ပှၤလၢအစူၢ်က့ၤနာ်က့ၤယၤအံၤ တမ့ၢ်ဘၣ်အစူၢ်က့ၤနာ်က့ၤယၤဘၣ်, မ့ၢ်အစူၢ်က့ၤနာ်က့ၤပှၤလၢအမၢလီၤယၤတဂၤလီၤ. ဒီးပှၤလၢအထံၣ်ယၤအံၤ တမ့ၢ်အထံၣ်, မ့ၢ်အထံၣ်ပှၤလၢအမၢလီၤယၤတဂၤလီၤ. ယမ့ၢ်တၢ်ကပီၤဟဲလီၤဆူဟီၣ်ခိၣ်ချၢ ဒ်သိးကဟ့ၣ်ပှၤလၢအစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် အသုတအိၣ်တဆိးလၢတၢ်ခံးကျါတဂ့ၤလီၤ. ပှၤမ့ၢ်နၢ်ဟူယကလုၢ်ကထါ ဒီးတတိၢ်န့ၢ်ဘၣ်န့ၣ် ယတစံၣ်ညီၣ်ဘၣ်အီၤဘၣ်. ပှၤမ့ၢ်နၢ်ဟူယကလုၢ်ယကထါ ဒီးတတိၢ်န့ၢ်ဘၣ်န့ၣ် ယတစံၣ်ညီၣ်ဘၣ်အီၤဘၣ်. အဂ့ၢ်ဒ်အံၤ, တမ့ၢ်ဘၣ်ယဟဲဒ်သိးယကစံၣ်ညီၣ်ဟီၣ်ခိၣ်ဘၣ်, မ့ၢ်ဒ်သိးယကုၢ်က့ၤခီၣ်က့ၤအီၤလီၤ. ပှၤလၢအညိကွံာ်ယၤဒီးတဟံးန့ၢ်ဘၣ်ယကလုၢ်ကထါဘၣ်န့ၣ် တၢ်စံၣ်ညီၣ်အီၤအိၣ်ဝဲလီၤ. တၢ်အကလုၢ်လၢယကတိၤတၢ်န့ၣ် အဝဲန့ၣ်ကစံၣ်ညီၣ်အီၤ လၢမုၢ်နံၤကတၢၢ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယကတိၤဒၣ်ယဲဘၣ်, မ့ၢ်ပၢ်လၢအမၢလီၤယၤန့ၣ် မၤလိာ် ယကစံးတၢ်ဒ်လဲၣ်ဒ်လဲၣ်, ဒီးယကတိၤတၢ်ဒ်လဲၣ်ဒ်လဲၣ်န့ၣ်လီၤ. ဒီးယသ့ၣ်ညါလၢအတၢ်မၤလိာ်မ့ၢ်တၢ်မူအထူအယိာ်လီၤ. မၤသးဒ်န့ၣ်ဒီး ယကတိၤတၢ်န့ၣ် ဒီးယပၢ်စံးဘၣ်တဲဘၣ်, ဒ်ယပၢ်စံးဘၣ်တဲဘၣ်ယၤအသိးန့ၣ် ယကတိၤတၢ်ဒ်န့ၣ်အသိးလီၤ. အဃိသတးန့ၣ်ဒီး ပှၤလၢအတစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ဒၣ်အတစူၢ်က့ၤနာ်က့ၤကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ဝဲကိးဒံကိးနီၢ်ဂၤဒဲး, ဒီးပသူၣ်သုတကိး ပသးသုတကိး, ပသူၣ်သုတခံး ပသးသုတခံးတဂ့ၤ. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. သိလ့ၣ်ဒိၣ်ပှ့ၤဒိၣ်တအိၣ်ဒီးပှၤဘၣ်, ဘၣ်ဆၣ်က့ဒီး ပမၤနၢမူတၢ်သ့ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အတၢ်သးခုကစီၣ်အဃိ, တၢ်မၤအဆံးသ့ၣ်တဖၣ်အဃိ, လၢတၢ်န့ၣ်အဃိ ကစၢ်ယွၤကဆိၣ်ဂ့ၤက့ၤပှၤ, ဒ်သိးဒီးပကသ့မၤနၢမူထီၣ်က့ၤပကစၢ်သးဘိယ့ၣ်ၡူးခရံာ်အခီၣ် လၢအဟးဝ့ၤစံၣ်တဲၤတဲလီၤတၢ်, ဒီးပကစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်လၢအတူၢ်သံအသးလၢပဂီၢ် ဟ့ၣ်လီၤအသးလၢပဂီၢ်, ဒီးကစၢ်ဧၢ ဆိၣ်ဂ့ၤက့ၤ ဒ်သိးဒီးပှၤခဲလၢာ်ကဘၣ်တၢ်မိၣ်က့ၤအီၤဆူကစၢ်ယွၤအအိၣ်ကသ့ဒၣ်ဝဲ, ဒီးသုတမ့ၢ်ဒၣ်ဝဲတၢ်လၤတၢ်ကပီၤ တၢ်စိတၢ်ကမီၤ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢအမိၢ်ပှၢ်တဂ့ၤ. မ့ၢ်တခီန့ၣ် ကမ့ၢ်ဒၣ်တၢ်သးခုကစီၣ် ခရံာ်အတၢ်ကပီၤ ခရံာ်အတၢ်အုၣ်က့ၤခီၣ်က့ၤ, ဒီးခရံာ်အတၢ်သူၣ်ခုသးခုသ့ၣ်တဖၣ်အတၢ်မိၢ်ဃီပှၤ, ဒီးပကနံၣ်န့ၢ်ဘါကဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.